ဂံၢ်လၢဂ့ၤ, ပကဟဲအီၣ်စ့ၢ်ကီးမ့ၢ် บรรยากาศดีๆ นะ, တၢ်ခုၣ်တဂၤလီၤတစဲးနီၤ, ကဲအီၣ်စ့ၢ်ကီးမ့ၢ်, ချၢဒ်ပဟဲအီၣ်မ့ၢ်န့ၣ်, ကဲကွၢ် น้ำผึ้ง ခဲနီၤ, ပမၤလီၤဝဲ, အထံအကၠီန့ၣ်ပှဲၤအံၤလီၤ, ကၠီန့ၣ်ပှဲၤလီၤအံၤ, บรรยากาศ ဖျါထီၣ်တစဲးဖိနီၤ, မ့ၢ်လၢ ယဆိကမိၣ်လၢဘၣ်ခီပၤန့ၣ် မူခိၣ်စူၤ ဆီကီဃီဒုး ဆီကီ, တမဲာ်ညါလီၤခါ, ပညၣ်ဖိဒီးဖံခံဘိလံအီၤအံၤ, အီၤလၢကဲအီၤဘိ, လၢယၤထူကန့ၢ်အီၤဆံးလဲၣ်, ပကဲအီၣ်စ့ၢ်ကီးမ့ၢ်နီၤ, ဝါ, ယပၢ်ကၠီလီၤလံ, နီၢ်မၤတၢ်လီၤတညါ เดท ต้มยำเดท ต้มยำเดทနီၤ, ဒ့ၣ်လၢပှၤကညီလီၤ, ပတဲဃုအီၤဝဲ, စတိ စတိ, ဝံၤဒီးတၢ်ဒွံၣ်အီၤ, တၢ်ဒွံၣ်အီၤန့ၣ် အိၣ်ကလုာ်ကလုာ်လီၤ, ဟီတူၢ်ပျိ, စ့ၢ်ကီးခါ, ဖးခိၣ်, အတလဲၣ်, ဖီစး, စ့ၢ်ကီးမ့ၢ် အၤမ့ၣ်, စမံညီန့ၣ် ပှဲၤထါဖီလီၤမ့ၢ်ကၠီ စမံညီလီၤန့ၣ်, မၠီ, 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 စမံညီရၣ်အီၤ စၢဒုးအဖိတဒုက့, ရၣ်မ့ၢ်အီၤ ပကီၢ်မ့ၢ်နီၤ ပကဟဲအီၣ်က့ၤနၤ, ဒ့ၣ်က့ၤဒူဒူဒူယဲ, ယၤမိၢ်အံၤ မီၢ်ဆီက့ၤဒုးနီၤ စဲး, အတိၢ်ဝ့ၢ်အီၤဝဲနီၤ, အတိၢ်ဝ့ၢ်အီၤဝဲ, ဆီက့ၤဒံး, ဝဲ, နီၢ်ကွၢ်, နီၢ်ကွၢ်, တၢ်ဒုးနီၤ, နီၢ်ကွၢ်, အရီ, စမံညီကီၢ်မ့ၢ်နီၤ, ဟဲယူၢ်ညါတဂ့ၤအီၤ, ကီၢ်မ့ၢ်စမံညီခီလီၤဖး, ကဲအမ့ၢ်, အီၤဒီးတထဲ စမံညီကၢ်အီၤဒီးဝဲဒီး, မၤက့ၤအီၤက့ၤဒၣ်, အကဲဒ့ၣ်အက့ၤဒုးနီၤ ဒ့ၣ်ဒၣ်, ဘျီယကးဒံးမး, ထိၣ်ကီဆီကီ စမံညီကီအံၤ စမံညီမ့ၢ်မ့ၢ်န့ၣ် ဟဲကိၢ်လိာ်ပှၤပှဲၤသး, အီၤမ့ၢ်တကဲ, အီၤမ့ၢ်နီၤ bye bye စမံညီ bye bye.